နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယအိၣ်ဒီးတၢ်ကစီၣ်ပာ်ဖှိၣ်ကဒါက့ၤလၢယိၤသုးဟီၣ်ကဝီၤနီၣ်ဂံၢ်ခံ, ဒီးအဝဲကွဲးလီၤဝဲဒၣ်ကကးအံၤ တဲဝဲဒၣ်လၢ ศูนย์ปฏิบัติการกองทัพภาคที่ 2 สรุปสถานการณ์ตามแนวชายแดนไทยกัมพูชา ประจำวันที่ 11 ธันวา 2568 เวลา 17 นาฬิกา တဲဝဲဒၣ်လၢယိၤသုးဟီၣ်ကဝီၤနီၣ်ဂံၢ်ခံ ပာ်ဖှိၣ်က့ၤဝဲတၢ်ကဲထီၣ်သးလၢတနံၤညါအံၤ ဖဲလါထီၣ် 11 သီ 12 2025 ဖဲဟါခီလီၤ 5 နၣ်ရံၣ်န့ၣ်လီၤ. အဝဲကွဲးစးထီၣ်ကဒီးဝဲဒၣ်ကကးအံၤ တဲဝဲဒၣ် ဒ်သိးဒီးပသ့ၣ်ညါအသိး စးထီၣ်ဝဲဒၣ်လၢလါ December ထီၣ် 7 သီ, ဖဲန့ၣ်န့ၣ်ဒီး တဲဝဲဒၣ် Cambodia အသုးန့ၣ်ဒီး ခးဃီၤဝဲဒၣ်ယိၤသုးလၢအဟးဆှၣ်ဝဲဒၣ်တၢ် လၢတၢ်လီၢ်န့ၣ် ကိးဝဲဒၣ်လၢဖူဖးလ့း လၢ กันทรลักษ์ ศรีสะเกษ အဃိသတးဒီး ခီဖျိလၢတၢ်ခးလီၤယိၤတဘျီန့ၣ် ယိၤသုးဘၣ်ဒိဝဲဒၣ်ခံဂၤ, ဒီးဝံၤဘျီန့ၣ် အသုဝဲခးကၠိဃီၤဝဲဒၣ် ကျိဖးဒိၣ်ချံဒီးမျိာ်သၣ်ကိးဝဲဒၣ် BM 21 သ့ၣ်တဖၣ်န့ၣ် လၢယိၤ အတၢ်လီၢ်ခးဃီၤဝဲဒၣ်လၢတၢ်လီၢ်န့ၣ် လၢ อุบลราชธานี ศรีสะเกษ สุรินทร์ บุรีรัมย์ အဃိသတးဒီး တဲဝဲဒၣ်ပှၤဒၢးပှၤလီၢ် ပှၤသဝီဖိတၢ်ဖံးအီၣ်မၤအီၣ်လီၢ်သ့ၣ်တဖၣ် ဒီး တၢ်ဆါဟံၣ် ဟးဂူာ်ဟးဂီၤဝဲဒၣ်ဒီဒူၣ်ဒီထၢန့ၣ်လီၤ. အဃိန့ၣ် တဲဝဲဒၣ်ယိၤသုးဟီၣ်ကဝီၤနီၣ်ဂံၢ်ခံန့ၣ်ဒီး ကရီသုးဝဲဒၣ်ပှၤသဝီဖိသ့ၣ်တဖၣ်တၢ်လီၢ်တၢ်ကျဲ လၢတၢ်လီၢ်လၢအပူၤဖျဲးဒီးတၢ်ဘၣ်ယိၣ် လဲၤပာ်ဝဲဒၣ်လၢတၢ်လီၢ်လၢပဒိၣ်ကတဲာ်ကတီၤဃာ်န့ၢ်ဝဲဒၣ် ပှၤသဝီဖိသ့ၣ်တဖၣ် ဒ်သိးလၢကပူၤဖျဲးဝဲဒၣ်လၢ အသးသမူတၢ်ဘၣ်ယိၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပဝဲဒၣ်ယိၤသုးဟီၣ်ကဝီၤနီၣ်ဂံၢ်ခံတကပၤ ပမၤဆၢကဒါက့ၤ ဒ်သိးဒီးတၢ်သ့အိၣ်ဒီးပှၤအသိး လၢ Cambodia တကပၤဃီန့ၣ်ဒီး ခးဃီၤဝဲဒၣ်ကျိ လၢကျိချံလၢအလိၤမ့ၢ်ဂ့ၤ ကျိချံလၢအက့ၣ်မ့ၢ်ဂ့ၤ ဒီးမၤဝဲဒၣ်ကိးမံၤကိးက့ ဒ်သိးဒီးကဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လီၢ်ကဝီၤ လၢပ တၢ်ဒုးတၢ်ယၤကဲထီၣ်ဝဲဒၣ်န့ၣ် ခဲလၢာ်န့ၣ် ကီၢ်ရ့ၣ်လွံၢ်ဘ့ၣ် ဒီးတၢ်ဒုးမဲာ်သၣ်ခဲလၢာ် 13 တီၤန့ၣ်လီၤ. တၢ်လီၢ်န့ၣ် ကီၢ်ရ့ၣ်တိခိၣ်တဘ့ၣ်န့ၣ် อุบลราชธานี ဒီးဖဲန့ၣ်န့ၣ်ဒီးတၢ်ဒုး အမဲာ်သၣ်ကဲထီၣ်ဝဲဒၣ်လၢတၢ်လီၢ်ခံတီၤ ကိးဝဲဒၣ်လၢ ช่องบก တတီၤ ช่องอันมา တတီၤ မ့မ့ၢ်လၢ ศรีสะเกษ အကီၢ်ရ့ၣ်န့ၣ် တၢ်ဒုးမဲာ်သၣ်ကဲထီၣ်ဝဲဒၣ်ယဲၢ်တီၤလၢယိၤဒီး Cambodia အဘၢၣ်စၢၤ ဒီးယဲၢ်တီၤန့ၣ် တိခိၣ်တတီၤန့ၣ် พื้นที่ซำแต ခံတီၤတတီၤန့ၣ် ดอนตรวน ภูผี สัตสม พนมประสิทธิ์โส ช่องตาเฒ่า သၢတီၤတတီၤန့ၣ် ผาหมออีแดง ห้วยตามาเรีย လွံၢ်တီၤတတီၤန့ၣ် ภูมะเขือ ช่องดอนเอา ผลาญยาว ผลาญหินแปดก้อน ช่องสะงาม လၢ ယဲၢ်တီၤတတီၤန့ၣ် ช่องสะงาม အဝဲန့ၣ်မ့ၢ်ဝဲဒၣ်လၢ ศรีสะเกษ အကီၢ်ရ့ၣ် ဝံၤဘျီန့ၣ် လၢ สุรินทร์ အကီၢ်ရ့ၣ် တၢ်ဒုးမဲာ်သၣ်အိၣ်ဝဲဒၣ်ယဲၢ်တီၤစ့ၢ်ကီး တိခိၣ်တတီၤန့ၣ် ช่องจอม ช่องเปรอ ช่องระยี ခံတီၤတတီၤန့ၣ် ကိးဝဲဒၣ် พื้นที่คะนา သၢတီၤတတီၤန့ၣ် พื้นที่ตาควาย လွံၢ်တီၤတတီၤန့ၣ် ช่องกร่าง ယဲၢ်တီၤတတီၤန့ၣ် พื้นที่ตาเหมือนทม ဒီးကီၢ်ရ့ၣ်လွံၢ်ဘ့ၣ်အကတၢၢ်တဘ့ၣ်န့ၣ် လၢအမံၤလၢ บุรีรัมย์ ဖဲန့ၣ်န့ၣ် တၢ်ဒုးမဲာ်သၣ်ကဲထီၣ်ဝဲဒၣ်တတီၤ ပကိးလၢ ช่องสายตระกูล န့ၣ်လီၤ. ကီၢ်ရ့ၣ်လွံၢ်ဘ့ၣ် တၢ်ဒုးကဲထီၣ်ဝဲဒၣ်လၢတၢ်လီၢ်ခဲလၢာ် 15 တီၤ ဝံၤဘျီန့ၣ်ဒီး တဲဝဲဒၣ်တၢ်ပာ်ဖှိၣ်က့ၤဝဲဒၣ်လၢအရ့ဒိၣ်လၢတၢ်တနံၤညါအံၤ 11, 12, 2025 န့ၣ် တဲဝဲဒၣ်တၢ်လီၢ်တိခိၣ်တတီၤန့ၣ် ကိးဒၣ်လၢ ช่องอันมา န့ၣ်ဒီး လၢယိၤသုးတကပၤနုာ်လီၤ control န့ၢ်ဝဲဒၣ်တၢ်လီၢ် เข้าควบคุมพื้นที่ได้บางส่วน မၤန့ၢ်ဝဲဒၣ်တၢ်လီၢ်တနီၤ ဝံၤဘျီန့ၣ် ခံခါတခါန့ၣ် တဲဝဲဒၣ်နုာ်လီၤမၤဟးဂီၤကွံာ်ဝဲဒၣ် ဒုၣ်ဒါအတၢ်လီၢ်တၢ်ကျဲ လၢတၢ်လီၢ်ကိးဝဲဒၣ်လၢ ซำแต သၢတီၤတတီၤန့ၣ် တၢ်လီၢ်ကိးဝဲဒၣ်လၢ ช่องระยี ช่องเปรอ เข้ายึดพื้นที่คืนถึงเส้นปฏิบัติการ แต่ยังถูกต่อต้านเป็นระยะ မၤန့ၢ်ဝဲဒၣ်တၢ်လီၢ်လၢအကဲဝဲဒၣ်ယိၤအကီၢ်ဆၢ ဘၣ်ဆၣ်နာ်က့ဒီး ဘၣ်တၢ်တြီဆၢအီၤလၢ Cambodia အသုးသ့ၣ်တဖၣ်ဆူၣ်ဆူၣ်န့ၣ်လီၤ. လွံၢ်တီၤတတီၤန့ၣ် ကိးဝဲဒၣ် พื้นที่คะนา တၢ်တတီၤအံၤန့ၣ် တဲဝဲဒၣ်မၤန့ၢ်ကွံာ်ဝဲဒၣ်တၢ်လီၢ်ခံတီၤ ဘၣ်ဆၣ်သနာ်က့ လၢ Cambodia တကပၤသနာ်က့ တြီဆၢတၢ်ဆူၣ်ဆူၣ်ကလဲာ်န့ၣ်လီၤ. ယဲၢ်န့ၣ် ကိးဝဲဒၣ် พื้นที่ตาควาย ဖဲန့ၣ်န့ၣ်ဒီး တဲဝဲဒၣ်လၢ ခးဟးဂီၤကွံာ်ဝဲဒၣ် Cambodia အသုးကလၢၤလၢအအိၣ်ဆီလီၤဝဲဒၣ်အသးလၢတၢ်သူၣ်ထီၣ် တၢ်ဒ်လဲၣ် လၢရဲၣ်လီၤသးသ့ၣ်တဖၣ်န့ၣ် အလီၢ်လံၤန့ၣ်မး, တၢ်လီၢ်န့ၣ် ကိးဝဲဒၣ် เนิน 350 နုာ်လီၤ control တန့ၢ်ဒံးဘၣ် တဲဝဲဒၣ် ဘၣ်မနုၤအဃိသတးလဲၣ် လၢန့ၣ်ကပၤသနာ်က့ ဂဲၤပျုၢ်ဂဲၤဆှးတပှၢ်ပှၢ်က့ၤလီၤ. ခးဝဲဒၣ်ဒီးကျိဖးဒိၣ် ခးဃီၤပဝဲဒၣ်သ့ၣ်တဖၣ်ဒီး drone ဒီးမ့ၣ်ပိၢ်ကလုာ်ကလုာ် တခါတက့ၢ် တဲဝဲဒၣ်ဆီလီၤဃာ်မ့ၣ်ပိၢ်ဃံးဃီၣ်ဒီကလးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢယိၤသုးတကပၤအတၢ်ပာ်ဖျါ တယာ်ဝဲဒၣ်စးထီၣ်လၢတၢ်ဒုးကဲထီၣ်လၢလါထီၣ် 7 သီ တုၤဝဲဒၣ်လၢတၢ်တနံၤန့ၣ် တယာ်ဝဲဒၣ်မး လၢယိၤသုးတကပၤန့ၣ်ဒီး တယာ်ဝဲဒၣ်လၢတၢ်န့ၣ် Cambodia သုးန့ၣ် ကသံဝဲဒၣ်ကအိၣ်ဝဲဒၣ် 102 ဂၤ ဝံၤဘျီခံခါတခါန့ၣ် မၤဟးဂီၤကွံာ်ဝဲဒၣ် Cambodia အကါ tank ကိးဝဲဒၣ်လၢ T-55 န့ၣ် ခဲလၢာ်ဃုခိၣ် တၢ်လီၢ်န့ၣ်ဒီး လၢကိးဝဲဒၣ် Phnom Penh စစ်ဇုန် အဝဲန့ၣ်လၢ Cambodia ကီၢ် သၢခါတခါန့ၣ် မၤဟးဂီၤကွံာ်ဝဲဒၣ် အမျိာ်သၣ် BM-21 န့ၣ် မီၣ်တကါတီတၢ်တခိၣ် တၢ်လၢ BM-21 န့ၣ် တၢ်အိၣ်လၢမီၣ်တကါလီၢ်ခံမး အခီပညီမ့ၢ်ကလဲၤခးဖဲလဲၣ်ဒီး ဘၣ်နီထီၣ်ကါ ဘၣ်လဲၤသုးလီၢ်သုးကျဲဒီးခးဝဲဒၣ်န့ၣ် အဃိသတးဒီးန့ၣ် ယိၤခးဟးဂီၤကွံာ်အတၢ်န့ၣ်တခါ ဒီးလွံၢ်ခါတခါန့ၣ် မၤဟးဂီၤကွံာ်ဝဲဒၣ် drone ခဲလၢာ်န့ၣ် 64 ဘ့ၣ်, ဒီးယဲၢ်န့ၣ် မၤဟးဂီၤကွံာ်ဝဲဒၣ် anti drone အတၢ်လီၢ်တတီၤ, တၢ်လီၢ်န့ၣ်ကိးဝဲဒၣ်လၢ พื้นที่ตามาเรีย ဖဲန့ၣ်န့ၣ် ပှၤဆီလီၤဃာ်ဝဲဒၣ် anti drone အိၣ်တခါ, အခီပညီယိၤ drone မ့ၢ်ဟူးထီၣ်န့ၣ် လီၤတဲာ်လီၤ အဃိသတးဒီး ပှၤခးဟးဂီၤက့ၤအတၢ်သွါအကလးသုဘၣ်န့ၣ်လီၤ. ဝံၤဘျီန့ၣ်ဒီး လဲၤကဒါက့ၤလၢတၢ်သုးလီၢ်သုးကျဲပှၤသဝီဖိသ့ၣ်တဖၣ် တၢ်လီၢ်ခဲလၢာ်န့ၣ် ကီၢ်ဆၣ် 31 ဘ့ၣ် လၢကီၢ်ရ့ၣ်လွံၢ်ဘ့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢ ကီၢ်ဆၣ်လွံၢ်ဘ့ၣ် လၢကီၢ်ရ့ၣ်လၢတၢ်ကိးပူၤတကီၢ်ရ့ၣ်, ဝံၤဘျီန့ၣ်ဒီး တၢ်အိၣ်ကဒုလီၢ်ခဲလၢာ်န့ၣ် 751 တီၤ, ပှၤနီၣ်ဂံၢ်လၢစံၣ်အိၣ်ကဒုန့ၣ် 222548 ဂၤ, ပၣ်ဃုာ်ဝဲဒၣ်တၢ်လီၢ်ဒ်အမ့ၢ် อุบลราชธานี န့ၣ် 34104 ဂၤ, ศรีสะเกษ န့ၣ် 16691 ဂၤ, สุรินทร์ န့ၣ် 74640 ဂၤ, บุรีรัมย์ န့ၣ် 6780 ဂၤ, ပၣ်ဃုာ်ဒီး นครราชสีมา နၤဧၢ, นครราชสีมา လၢတၢ်ကိးပူၤဧါ, ဘၣ်စံၣ်က့ၤနၤဧၢ, 333 ဂၤန့ၣ်လီၤ. မ့မ့ၢ်လၢပှၤသဝီဖိလၢယိၤကိးဝဲဒၣ် กลุ่มเปราะบาง နီၤ ကမ့ၢ်ပှၤဆိက့မံနီၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်ခဲလၢာ် 182 တီၤ, ပှၤနီၣ်ဂံၢ်န့ၣ် 22999 ဂၤ, ဒ်အမ့ၢ်တၢ်လီၢ်လၢ อุบลราชธานี န့ၣ် 175 ဂၤ, ศรีสะเกษ န့ၣ် 91 ဂၤ, สุรินทร์ န့ၣ် 22112 ဂၤ, ဒီး บุรีรัมย์ န့ၣ် 621 ဂၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ပာ်ဖျါ လၢယိၤသုးဟီၣ်ကဝီၤနီၣ်ဂံၢ်ခံ တဲဝဲဒၣ်လၢပဝဲဒၣ်သုးဟီၣ်ကဝီၤနီၣ်ဂံၢ်ခံ ပကအံးထွဲကွၢ်ထွဲ ပထံပကီၢ်တၢ်လီၢ်တၢ်ကျဲ ဒ်သိးဒီးကပူၤဖျဲးဒီးတၢ်ဘၣ်ယိၣ်ဘၣ်ဘီ ပကဟံးဃာ် ပကကၢၤဃာ် ပထံပကီၢ်ကိးလဲၣ်မးဒဲးန့ၣ်လီၤ. တၢ်ကစီၣ်န့ၣ် အဝဲကွဲးပာ်ဖျါဒုးသ့ၣ်ညါ ပဝဲဒၣ်သ့ၣ်တဖၣ်ထဲထဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါ လၢယိၤသုးဟီၣ်ကဝီၤနီၣ်ဂံၢ်ခံ အတၢ်ပာ်ဖျါန့ၣ်လီၤ. တၢ်လၢယစ့ၣ်ဝံၤစါန့ၣ်ဒုး အိၣ်ဝဲဒၣ်လၢအတၢ်ပာ်ဖျါဖဲမကၢၤ တဲဝဲဒၣ်လၢတယာ်ကွၢ်ဝဲဒၣ်တၢ်ဒုး တၢ်သၢသီလွံၢ်သီအံၤန့ၣ် Cambodia သုးကသံဝဲဒၣ် 102 ဂၤ, မၤဟးဂီၤဝဲဒၣ် အကါ tank န့ၣ် ခဲလၢာ်န့ၣ် ဃုခိၣ်, ဝံၤဘျီန့ၣ်ဒီး BM-21 အမျိာ်သၣ်အကါန့ၣ် တခိၣ်, ဝံၤဘျီန့ၣ်ဒီး drone ခဲလၢာ်န့ၣ် 64 ဘ့ၣ်, ဝံၤဘျီန့ၣ် anti drone တခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးဟီၣ်ကဝီၤနီၣ်ဂံၢ်ခံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.